ဂီၤလၢအဂ့ၤ ဂီၤလၢအဂ့ၤတဘျီကဒီး ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံ တၢ်ချံၣ်ဒိၣ်မး အဃိသတး ယဘၣ်မၤခိၣ်ဖျီၣ်မ့ၢ်ကလၢာ် ယမဟါတၢ်ညၣ်ဂၢၢ်ဘူၣ်ထီၣ်ဃီဒီး တၢ်လီၢ်တလီၢ်အံၤနီၤ. ကဟဲ update ကဒီး ဒီပုၢ်ဝဲၢ်တၢ်ကစီၣ်တခါဘၣ်ဃးလၢ ပှၤထံဖိကီၢ်ဖိယိၤအထံဖိကီၢ်ဖိဒီး Cambodia ထံဖိကီၢ်ဖိ အခီၣ်ထံးန့ၣ် တၢ်ကစီၣ်တနံၤညါပာ်ဖျါထီၣ်ဝဲဖဲ 25 သီအံၤလီၤနီၤ မုၢ်ဂီၤခီအံၤ ဒီး စံးဝဲဒၣ်ကအံၤ, ပှၤကီၢ်ကၠီၣ်တဲၣ်ဖိလၢအအိၣ်လၢ Cambodia ကီၢ်လၢဝ့ၢ်ပှဲၤပဲာ်န့ၣ် ပလီၢ်နသးဒီးဟးထီၣ်တဂ့ၤ လၢတၢ်ချၢ အိၣ်ခူသူၣ်လၢနဒၢးပူၤ ဒီးတဘၣ်ပီၢ်လီၢ်ခံတဒူၣ်တဒူၣ်အိၣ်လၢကျဲကပၤတဂ့ၤ, စံးဝဲဒၣ်ဒ်န့ၣ်. ဘၣ်မတၤဒ်လဲၣ် ပှၤဝဲလူၢ် ပှၤသးစၢ်သ့ၣ်တဖၣ်န့ၣ် ဒိးထီၣ်ဝဲဒၣ် motorcycle အခိၣ် 50 လူၤဖျဲးဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် ကွၢ်လၢကမၤဝဲသ့လီၤ ဒီးဃဲၤဒီးဒီသံဒီးဝံၤလီၤတၢ်န့ၣ် လူၤမၤသံဝဲန့ၣ် လူၤမၤဒၢၣ်ဝဲပကတဲမး. အခီၣ်ထံးန့ၣ် တၢ်စးထီၣ်အသးလၢ အလိၣ်န့ၣ် အလိၣ်လၢယိၤကီၢ်တစဲးဖိက့နီၤ, အဝဲသ့ၣ် post လီၤဝဲဒၣ် တဲဝဲဒၣ် ကထူတ့ၢ်ယီၢ်ပျးဝဲ ကမၤဒၢၣ်ဝဲဒၣ် Cambodia အထံဖိကီၢ်ဖိလၢအအိၣ်လၢယိၤကီၢ်သ့ၣ်တဖၣ် ဒီးပတချုးမၤဝဲဒီး အိၣ်ထဲအတဲဝဲလီၤ. အတမၤဝဲဒ်လၢပှဲၤပဲာ်လၢန့ၣ်ခီဒီး ပှၤဒိးထီၣ် cycle အခိၣ် 50 ဟးဝဲဒၣ်လၢကျဲမုၢ်ခိၣ်န့ၣ် ထံၣ်ပှၤကီၢ်ကၠီၣ်တဲၣ်ဖိန့ၣ် ထူတ့ၢ်ယီၢ်ပျးမၤဒၢၣ်ဝဲဒၣ်နးနးကလဲာ်န့ၣ်လီၤ. ဒီးတၢ်ကစီၣ်လၢကဖျါထီၣ်လၢ မ့ၢ်အသံဧါ မ့ၢ်အထီၣ်တၢ်ဆါဟံၣ်ပှဲၤဂၤလဲၣ်ဒုး တၢ်တကွဲးဖျါဝဲဘၣ်နီၤ. ဘၣ်ဆၣ်သနာ်က့နီၤ တၢ်ကစီၣ်ပာ်ဖျါထီၣ်ဝဲ 25 သီ 7 လါ 2025 နီၤ တဲဝဲဒၣ်ပှၤလၢအအိၣ်လၢပှဲၤပဲာ်သ့ၣ်တဖၣ် ပှၤယိၤကီၢ်သ့ၣ်တဖၣ်န့ၣ် ဘၣ်တၢ်ထူတ့ၢ်ယီၢ်ပျး ဘၣ်တၢ်မၤအၢမၤသီအီၤ မ့ၢ်ထံၣ်လၢကျဲမုၢ်ခိၣ်န့ၣ်ဘၣ်လံ. အဃိသတးန့ၣ် ပျၢ်လီၤဝဲဒီး clip စ့ၢ်ကီးလၢမၤဒၢၣ်ဝဲဒၣ်ယိၤအထံဖိကီၢ်ဖိသ့ၣ်တဖၣ်, အဝဲဒၣ်န့ၣ် မ့ၢ်တၢ်မၤကၣ်က့ၤဝဲဒၣ်ယိၤတခါလၢ ကဘီယူၤလဲၤခးဟးဂီၤဝဲဒၣ် ယိၤ Cambodia အသုးကလၢၤလီၤ ဒီးအပှၤသုးဖိသ့ၣ်တဖၣ်သံဝဲဒၣ် လၢတၢ်မဲာ်ညါသ့ၣ်တဖၣ်န့ၣ်, အဃိသတးန့ၣ် drone ဒီးသူဝဲဒၣ်က့ၤ ယိၤန့ၣ်သူဒီး drone သူဒီးကဘီယူၤ, အဃိသတးန့ၣ် တၢ်ကဲထီၣ်ဝဲတၢ်သူၣ်တမံသးတမုာ်ဘၣ်လၢပှၤကၢဖူဆါဖိ ပှၤ Cambodia ဖိလၢအအိၣ်လၢကူပူၤဝ့ၢ်ပူၤ, မုၢ်ဟါလီၤတုၤလၢဖးဖီမုၢ်တုၤလၢတကွၢ်မုၢ်န့ၣ် အဝဲပီၢ်လီၢ်ခံဒီးလူၤဃုဝဲဒၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ် မ့ၢ်ထံၣ်ဝဲန့ၣ်ဘၣ်လံ တပျဲအိၣ်ဘှံးဝဲဘၣ်နီၤ, မၤဒၢၣ်ဝဲတလၢဟူးထီၣ်တန့ၢ်ဘၣ်. တဆိကမိၣ်သံလီၤနီၤ, တုၤလၢပှၤမၤဒၢၣ်တမီၢ်န့ၣ်ဘၣ် ပှၤအဂၤ 50 ဒီး ပှၤထူတံၢ်ဖှိၣ်နၤဒီး နကဖုနပှ့ၤနသူၣ်ကတဘှံးတဲဖးလၢာ်လီၤ. အဃိန့ၣ် တၢ်တပာ်ဖျါထီၣ်ဝဲဒံးက့ဘၣ်နီၤ, ဘၣ်ဝဲဖဲလၢတၢ်ဒုးအဆၢကတီၢ် အဃိသတးန့ၣ်နီၤ ကီၢ်ကၠီၣ်တဲၣ်တၢ်ကစီၣ်န့ၣ် မ့ၢ်ပာ်ဖျါထီၣ်အါနီၢ်န့ၢ်န့ၣ် ဘၣ်ယိၣ်ဝဲဒၣ်လၢပှၤကီၢ်ကၠီၣ်တဲၣ်ဖိ လၢဝ့ၢ်ဘီကီးပူၤလၢခူဝ့ၢ်ပူၤသ့ၣ်တဖၣ်ကမၤကၣ်က့ၤဝဲစ့ၢ်ကီးနီၤ. အဝဲဒၣ်အံၤနီၤ မ့ၢ်ဝဲဒၣ်တၢ်စုဆူၣ်ခီၣ်တကးလၢအပိာ်ထွဲထီၣ်သးခံလၢတၢ်ဒုးလၢထံခံဘ့ၣ်ကီၢ်ခံဘ့ၣ် ဒီး တၢ်ကစီၣ်န့ၣ်နီၤ ဘၣ်တၢ်အးလီၤဝဲဒၣ်လၢသုးခိၣ် သုးဖါသူအခိၣ်တဂၤနီၣ်ဂံၢ် 12 တဲဝဲဒၣ်နီၤ အိးထီၣ်ဝဲဒၣ်ကျဲ ဟဲတူၢ်လိာ်က့ၤဝဲပှၤကီၢ်ကၠီၣ်တဲၣ်ဖိလၢအဲၣ်ဒိးဟးက့ၤဃီၤလၢကီၢ်ကၠီၣ်တဲၣ်ပူၤ ဒီးဟ့ၣ်ခွဲးဟ့ၣ်ယာ်ပှၤ Cambodia လၢကက့ၤကဒါလၢအကီၢ် အဃိသတးန့ၣ် မၤဝဲဒၣ်လၢဟီၣ်ခိၣ်ဖိဂ့ၢ်ဝီအခွဲးယာ်အတၢ်ရဲၣ်တၢ်ကျဲၤအဖီခိၣ်န့ၣ်လီၤ. တဲဝဲဒၣ်နီၤ မ့ၢ်ဝံၤန့ၣ် ပကပံးကဒါက့ၤကျဲခါအံၤန့ၣ် ပအိးထီၣ်လၢ ပှၤလၢ အတၢ်အိၣ်မူလၢလီၤပျံၤလီၤဖုးသ့ၣ်တဖၣ်အဂီၢ်န့ၣ်လီၤ. ဒီးဖဲးသ့ၣ်တဖၣ်န့ၣ် ဒုးပလီၢ်ဝဲပှၤယိၤဖိသ့ၣ်တဖၣ်လၢအအိၣ်လၢပှဲၤပဲာ် လၢခူပူၤဝ့ၢ်ပူၤသ့ၣ်တဖၣ်န့ၣ် ဟးထီၣ်တဂ့ၤ, ပီၢ်လီၤသးခံဒီဒူၣ်တဂ့ၤ, ပှ့ၤအီၣ်တၢ်ဝံၤက့ၤကးတံၢ်နတြဲၤ, ဒီးအိၣ်လၢနဒၢးပူၤနီၤ. ဘၣ်မတၤဒ်လဲၣ် တၢ်ဒုးတၢ်ယၤဝဲအံၤန့ၣ် တမ့ၢ်တၢ်အဆံးဘၣ်, ဒီးဒုးကဲထီၣ်ဝဲတၢ်သူၣ်တမံသးတမုာ်လၢပှၤထံဖိကီၢ်ဖိခံကပၤ သုးခးလိာ်သးတၢ်မဲာ်ညါ အဝဲသ့ၣ်တဖၣ်လူၤမၤဒၢၣ် မၤလီၤမၤသံမၤဆါဝဲဒၣ် တၢ်ပာ်ဝဲယိၤန့ၣ်လၢအဒုၣ်ဒါ, ယိၤဒီးပာ်လၢအဒုၣ်ဒါ, ဘၣ်ဆၣ်နာ်က့လၢယိၤကီၢ်ဒီးအပတီၢ်တမီၢ်အံၤတအိၣ်ဒံးဘၣ်, ပှၤ Cambodia ဒီးအိၣ်ဒီဒူၣ်နီၤ. ဘၣ်ဆၣ်သနာ်က့ အိၣ်လၢတၢ်ကဟုကယာ်, တၢ်ဒုးန့ၣ်မ့ၢ်တၢ်ဒုးလီၤ, တဘၣ်မၤဒၢၣ်ကန့ၣ်ဘၣ်. အဃိသတးန့ၣ် ယိၤန့ၣ် အဝဲဟံးဃာ်ကျၢၤဝဲဒံး, တမ့ၢ်လၢအိၣ်ဃူယိၤဘၣ်မ့ၢ်တၢ်အဝဲမၤဝဲဒ်န့ၣ် ပတဲကန့ၣ်နီၤ. မ့မ့ၢ်လၢ Cambodia ဒီးတတြီဝဲဒၣ်ပှၤသးစၢ်တဖုဘၣ် လၢအဟးထီၣ် လူၤမၤဒၢၣ်ဝဲဒၣ်ယိၤအထံဖိကီၢ်ဖိလၢအလဲၤမၤမုၢ်ကျိၤဝဲၤကွာ် ဖဲတၢ်လီၢ်ဝဲန့ၣ် မ့ၢ်ထံၣ်ဝဲတဂၤဂၤတပျဲပူၤဝဲဘၣ်. ဒီးတၢ်ကစီၣ်ဒုးပလီၢ်န့ၣ် ဂ့ၤကတၢၢ်လၢနကးတံာ်နတြဲၤ နအိၣ်လၢနဒၢးန့ၣ်လီၤ. စံးဝဲဒၣ်ဒ်န့ၣ် ဒီး တၢ်ကစီၣ်န့ၣ် ပာ်ဖျါထီၣ်က ဝံသးစူၤနီၤ ဒီးတၢ်ဒုးပလီၢ်စ့ၢ်ကီးလၢကီၢ်ကၠီၣ်တဲၣ်အပူၤစ့ၢ်ကီးလၢပဒိၣ်တကပၤနီၤ, ဒီးလၢပှၤဘၣ်မူဘၣ်ဒါလၢဂ့ၢ်ဝီခွဲးယာ်တကပၤန့ၣ် မ်ပကအိၣ်ဒီးတၢ်ဒိၣ်တုာ်ခိၣ်ပှဲၤ တၢ်ဒိသူၣ်ဒိသး, ပှၤထံဖိကီၢ်ဖိသ့ၣ်တဖၣ်တဘၣ်ဃးဘၣ် တၢ်မၤတၢ်ဒုးလၢတၢ်ကဟုကယာ်က့ၤထံကီၢ်ဒီး မ့ၢ်ဝဲဒၣ်သုးမုၢ်ဒိၣ်အမူအဒါ ပှၤထံဖိကီၢ်ဖိကိးဂၤဒဲး မ့ၢ်ပှၤဟီၣ်ခိၣ်ဖိ လၢကဘၣ်အိၣ်မူကဘၣ်လဲၤက့ၤဖံးမၤကဘၣ်လုၢ်လီၤနီၢ်ခိသးသမူ တၢ်တခါအံၤနီၤ အိၣ်ဒီးတၢ်ဘၣ်ယိၣ်အဃိလၢကီၢ်ကၠီၣ်တဲၣ်စ့ၢ်ကီး ဒုးပလီၢ်စ့ၢ်ကီးအပှၤထံဖိကီၢ်ဖိ, ဒီးဒုးပလီၢ်စ့ၢ်ကီး အပှၤထံဖိကီၢ်ဖိလၢအအိၣ်လၢ ပွိုင်ပဲး လၢ Cambodia အကီၢ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ်တခါဒီးလၢအပြုထီၣ်ဝဲ လဲၤထီၣ်လဲၤထီကဒီးဝဲဒၣ်လၢပှၤသဝီဖိအပတီၢ်ဒီး ပကဘၣ်ခိးကွၢ်ခိးပိာ်ထွဲ တၢ်ဂ့ၢ်တခါအံၤ องค์กรระหว่างประเทศ ပကတဲမးလၢ ကရူၢ်ကရၢသ့ၣ်တဖၣ် ကဘၣ်အိၣ်ဒီးတၢ်ဟဲဒုးနၢ်ပၢၢ်ဒီးဘှါစဲစ့ၢ်ကီး, မ့တမ့ၢ်ဘၣ်န့ၣ် ဘၣ်ယိၣ်လၢတၢ်ဒုးလၢခူပူၤဝ့ၢ်ပူၤ တၢ်မၤသံမၤဝီ လူၤဃုမၤဒၢၣ်မၤလီၢ်ယိၤသ့ၣ်တဖၣ်ကကဲထီၣ်ဝဲ ဒီးကဒိၣ်ထီၣ်မုၢ်ထီၣ်ဝဲကွ့ၢ်ကွ့ၢ်, ဒီးတကးဒံးဘၣ် ယိၤကမၤကၣ်က့ၤကဒီးလၢဝ့ၢ်ဘီကီးအပူၤ ကဲထီၣ်တၢ်ဂ့ၤဘၣ်. အဃိသတးန့ၣ် ခိၣ်နၢ်သ့ၣ်တဖၣ် ဒီးတၢ်ပၢတၢ်ပြးသ့ၣ်တဖၣ်န့ၣ် control ဝဲဒၣ်ဂ့ၤကတၢၢ်လံန့ၣ်လီၤ လၢကီၢ်ကၠီၣ်တဲၣ်တကပၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ဃူဃူဆူတၢ်မၤနၢၤအဖီတၢၢ်, ပကနၣ်ဒီး ကညီတၢ်ဒုး, အအံၤပကဟဲကနၣ်ဒီး ယိၤအတၢ်ဒုးဒီး Cambodia တၢ်ဒုး, ဒီနံၤကျၢၤလီၤ, ခးဝဲဒၣ်ခံသီတသီတနံၤညါအံၤ, တနံၤညါဟီတၢ်ကစီၣ် report လၢ အပှဲၤဂၤပှဲၤဂၤန့ၣ် တတဲဘၣ်, မဟါတနံၤခဲကီတချံ, ယတဲပၠးဂုာ်ဒီပုၢ်ဝဲၢ်လၢ Cambodia အသုးသံပှဲၤဂၤလဲၣ်, ဘၣ်ဒိပှဲၤဂၤလဲၣ် ကန့ၣ်မ့ၢ်နီၤ, အိၣ်ဆူၣ်အိၣ်ချ့လဲၤထီၣ်လဲၤထီ, ပှဲၤဒီးတၢ်ယူးယီၣ်ပာ်ကဲ.